ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤထီၣ် 27 သီနီၤ 2024 နံၣ် ထံၣ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤကတဲဘၣ်တၢ်ကစီၣ်ခိၣ်တီဒီးလွံၢ်ထံၣ်နီၤ. တၢတထံၣ်န့ၣ် သုးက့တၢနီၤ ကၠဲၣ်ထိကီၢ်ဆၣ် ဒုၣ်ဒါခးလီၤကျိဖးဒိၣ် ဘၣ်သံဝဲသဝီဖိတဂၤနီၤ ဘၣ်ဒိခံဂၤ တၢ်ကစီၣ်ပာ်ဖျါတခါ. ခံခါတခါန့ၣ် ဒုၣ်ဒါလဲၤဆှၢ ကျိချံပှၤသၣ်နီၤ တၢ်ဖီၣ်ချုးန့ၢ်အီၤ လွံၢ်ဂၤနီၤ ဃုာ်ဒီး ကျိချံပှၤသၣ်နီၤ. နီၣ်ဆိနီၤ TNLA သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤဃုဝးဃု ဒီးအိၣ်မးခါနီၤ ဒီး တၢ်မၤ 33 နီၤ အသုးကလၢၤသၢတီၤနီၤ ဒီးန့ၢ်ဝဲတၢ်စုကဝဲၤအါဂီၢ် တၢ်ကစီၣ်ပာ်ဖျါဒီး ဖးကၣ်နီၤ KIA နုာ်ခးဝဲဒၣ် စဲတီၣ်နီၤ ရဲစခန်းန့ၣ် ရဲသံဝဲဒၣ်န့ၣ် အဂၤ 10 နီၤ ပၣ်ဃုာ်ဒီးအခိၣ် ခီပညီအခိၣ်န့ၣ် အရဲစခန်းမှူးနီၤ အတပ်ရင်းမှူးသ့ၣ်တဖၣ်န့ၣ် သံပၣ်ဃုာ်ခဲလၢာ်လီၤနီၤ. ကၠဲၣ်ထိကီၢ်ဆၣ်တၢ်ဒုးကဲထီၣ်တအိၣ် ပယီၤသုးခးလီၤဝဲကျိဖးဒိၣ်အဃိနီၤ ကမျၢၢ်သံတဂၤဘၣ်ဒိခံဂၤ တၢ်ကစီၣ်ပာ်ဖျါ လၢ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့တၢ ကၠဲၣ်ထိကီၢ်ဆၣ်အပူၤနီၤ သုးကီၣ်ကးအမျိာ်သုး အမျိာ်သုး 310 နီၤ ခးလီၤဝဲကျိဖးဒိၣ်အဃိနီၤ ဘၣ်သံဝဲကမျၢၢ်ပိာ်မုၣ်သးစၢ်တဂၤဒီး ဘၣ်ဒိဝဲဒၣ်ခံဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကၠဲၣ်ထိကီၢ်ဆၣ်သုးကီၣ်ကးအမျိာ်သုး 31 ဝး လၢ အောင်ဇေ အအိၣ်သ့ၣ်စ့ယါနီၤ ဖဲလါယူၤ 25 သီ ဂီၤ 8 နၣ်ရံၣ် 30 မံးနံးဃၣ်ဃၣ်နီၤ အဆၢကတီၢ်န့ၣ် ခီဖျိအဝဲသ့ၣ် ခးလီၤဝဲကျိဖးဒိၣ် လီၤတဲာ်ပိၢ်ဖးထီၣ်ဝဲဒၣ်လၢအခးသဝီပူၤနီၤ အူဆါဝ့အဟံၣ်မဲာ်ညါအဃိနီၤ မၢလၢယမ့ၢ် အနံၣ် 20 အံၤန့ၣ် သံဝဲဒၣ် ဒီးနီၤ ဘၣ်ဒိဝဲဒၣ် မီၤဝ့ဆါနီၤ အ 35 နံၣ်နီၤ ဖိသၣ်မုၣ်မးဖၠူစ့မိၢ် 9 နံၣ်နီၤ သ့ၣ်တဖၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. ဒ်လီၢ်ကဝီၤပှၤမူဘၣ်ဒါစံးဝဲအသိးန့ၣ် အမျိာ်သုးကလၢၤလၢ 31 ဝးသုးရ့ၣ်နီၤ ဒီး ခမရ ခီၣ်ချ့သုးရ့ၣ် 2 ဝး 7 သ့ၣ်တဖၣ်အံၤနီၤ တၢ်ဒုးကဲထီၣ်တအိၣ်ဂ့ၤနီၤ အိၣ်ဂ့ၤတအိၣ်ဂ့ၤန့ၣ် ညီနုၢ်အဝဲသ့ၣ်န့ၣ် ခးလီၤဝဲကျိဖးဒိၣ်ဆူလီၢ်ကဝီၤ ကမျၢၢ်ဒူသဝီတၢ်ဖံးအီၣ်မၤအီၣ်လီၢ်ကျဲနီၤ တလီၢ်လီၢ်အိၣ်ဝဲအဃိနီၤ ပှၤကမျၢၢ်သံဘၣ်ဒိဘၣ်ထံး ဟံၣ်ဃီတၢ်သူၣ်ထီၣ်ဒီးနီၤ တၢ်ဖံးအီၣ်မၤအီၣ်လီၢ်ကျဲသ့ၣ်တဖၣ် ဟးဂီၤကဲထီၣ်ဝဲဒၣ်တလီၢ်လီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကတီၢ်ခဲအံၤန့ၣ် ဖဲအပူၤကွံာ်လါယူၤ 14 သီနီၤ သုးကီၣ်ကးအမျိာ် 31 ဝး အသုးကလၢၤမး တဒူၣ်ဃီအံၤန့ၣ် ခးလီၤဝဲဒၣ်ကျိဖးဒိၣ်ဘၣ်သံဝဲဒၣ် အခးသဝီဃၢၤနီၤ ဝါဒၣ်ကွ့သဝီ ဖိသၣ်မုၣ် 14 နံၣ်ဒီးအဒ့မုၣ် 1 နံၣ်ဘျဲၣ်ခံဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးဖဲအပူၤကွံာ် လါယူၤအသီ 20 အနံၤစ့ၢ်ကီးနီၤ လၢအခးသဝီ အသဝီဃၢၤ ပယီၤသုးဖီၣ်ချုးန့ၢ်ဝဲဒၣ် ဟီၣ်ကဝီၤတၢ်ဒီသဒၢကမျၢၢ်သုးမုၢ်ဒိၣ်လၢ PDF ခံဂၤနီၤ ဖဲန့ၣ်နီၤ ခးသံကွံာ်ဝဲတဂၤနီၤ အဝဲတဂၤန့ၣ် ကူးသံသူဝဲအကိာ်မးနီၤ ဒီးသံအခံဂၤလၢာ်မးနီၤ ကဲထီၣ်သးအိၣ်တ့ၢ်ဝဲဒ်အဂ့ၢ်န့ၣ်နီၤ ကီၢ်ရ့ၣ်ပှၤဘၣ်မူဘၣ်ဒါစံးဘၣ်တ့ၢ်ဃာ်ဝဲဒၣ် KIC ကညီတၢ်ကစီၣ်န့ၣ်လီၤနီၤ. ကၠဲၣ်ထိကီၢ်ဆၣ်အပူၤန့ၣ် စးထီၣ်ဖဲတလါအံၤ လါယူၤထီၣ်န့ၣ်နီၤ ပယီၤသုးနုာ်လီၤဖူးက့ၤအါထီၣ်ဝဲဒၣ်လၢ ဖှ့ဖူကၣ် ခရၢၣ်ဒီးနီၤ ဝီၢ်ကျီၢ်ကရူၢ်သ့ၣ်တဖၣ်အံၤန့ၣ်အပူၤဒီး တကးဒံးဘၣ်အမဲာ်ညါခီဖျိအဝဲသ့ၣ် ခးလီၤဝဲကျိဖးဒိၣ်အဃိတလီၢ်လီၢ်အဃိန့ၣ် ကရူၢ်သၢဘ့ၣ်အံၤန့ၣ်အပူၤနီၤ ပှၤကမျၢၢ်သ့ၣ်တဖၣ် ပျံၤတၢ်ဖုးတၢ်ဘၣ်ဃ့ၢ်ထီၣ်ဒံးဝဲအါမးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးပဝဲကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး ဘၣ်ပျံၤဒုၣ်အသုးမီၤစိရိၤခးလီၤကျိဖးဒိၣ်နီၤ. အဝဲဒၣ်မ့ၢ်တဲလၢယိၤတဲတခူခၣ်မးဒီး ယ့တက့ၤဘၣ်နီၤ. မ့ၢ်ထီၣ်သ့န့ၢ်တၢ်သုးကလၢၤဒီး မ့ၢ်န့ၣ်ဒီး မ့ၢ်ခးလီၤတၢ်ဒီး ဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိဒ်သိးလၢယိၤဒိၣ်ကလံၤစိးပှၤတဲတမံၤနီၤ. အအံၤဒီးထီၣ်သ့တၢ်လီၢ်တၢ်ကျဲန့ၣ် ယမ့ၢ်အိၣ်ဒၣ်ခးလီၤကျိ မးမးနီၤ အကျိသုးကလၢၤလၢ 3 ဝး 1 တဖျၢၣ်နီၤ. ကျိဖးဒိၣ်အသုးကလၢၤလၢ 31 ဝး, 31 ဝး ဒီးပှၤတလဲၤထီၣ်ရှဲလဲၣ်မၤပျီဘၣ်လဲၣ်နီၤ. အစးထီၣ်လၢ မ့ၢ်အီၤန့ၣ် သ့န့ၢ်တၢ်စိတၢ်ကမီၤလၢခံန့ၣ် သုးကလၢၤဖျၢၣ်န့ၣ် နၢ်ဟူလၢခးလီၤကျိဖးဒိၣ်ဒီယုၢ်လီၤနီၤ. အိၣ်လၢသ့ၣ်စ့မးနီၤ, ဝဲသ့ၣ်စ့လၢစဲးတီတိၤန့ၣ်နီၤ, ခးလီၤကၠိဝဲကျိဖးဒိၣ်ဖဲန့ၣ်ဝးဝးနီၤ. တၢ်လၢကျိဖးဒိၣ်သုးကလၢၤန့ၣ် အိၣ်ဝဲတဘျုးတီၤမးလၢသထူန့ၣ်အိၣ်က့ၤနီၤ. ဖဲသ့ၣ်စ့အိၣ်က့ၤဒီးလၢဝဲဒၣ်ဖီၣ်ပူၣ်ဘၣ်န့ၣ် အိၣ်ဝဲဒၣ်ဖဲ အပူၤတ့ၢ်န့ၣ် အိၣ်ဖဲမၤထီဆၢခိၣ်နီၤ, ကူစ့န့ၣ် မၤထီအီဘၢၣ်စၢၤန့ၣ် ကျိဖးဒိၣ်သုးကလၢၤဖဲန့ၣ်တတီၤ, ခဲအံၤန့ၣ် ဘၣ်ဒီးတၢ်တတီၤန့ၣ် အဆှၢန့ၢ်ဝဲတၢ်အီၣ်တၢ်အီလၢဝဲဒၣ် ကဘီယူၤမးမးယဲလီၤနီၤ. ကန့ၣ်အသိးန့ၣ် ဝဲပလီၢ်ကဝီၤ ကီၢ်သူလ့ၤပၢပြးလီၢ်ကဝီၤဒီး ပှၤထီၣ်သ့န့ၢ်တၢ်ဒုးမီၤစိရိၤအသုးကလၢၤတအိၣ်ဘၣ်န့ၣ် အိၣ်လၢ မီၤစိရိၤသ့ၣ်ဒီး ခးလီၤဝဲကျိဖးဒိၣ်ကဘီယူၤ ခးလီၤဒီးဘၣ်ထံးဘၣ်ဒိးဝဲဒီးကမျၢၢ်ထံဖိကီၢ်ဖိ ထီဘိတယုၢ်ဃီလီၤနီၤ. ဒီးကးဒံးဝဲတၢ်ကစီၣ်န့ၣ် ဟိဘၣ်တခါနီၤ, တၢ်ကစီၣ်န့ၣ်ပၢတၢ်ခဲအံၤစံးနီၤ, တၢ်မၤ လၢဖိလီၤလၢပယီၤကျိဒံးနီၤ, တဲခဲကၠိဒိနီၤ, ကၠိဒိဒီးအံၣ်ရှါကျဲမုၢ်ဖးဒိၣ်ခိၣ်န့ၣ် ခဲအံၤန့ၣ် မီၤစိရိၤသ့ၣ်တဖၣ်ဒ်သိးကန့ၢ်က့ၤဝဲအဂီၢ်နီၤ, ခဲအံၤန့ၣ် ပာ်ဖှိၣ်မၤသကိးဝဲဒၣ်ဒီး လီၢ်ကဝီၤသုး ခီပညီကိးဝဲလီၢ်ကဝီၤသုး ယဆိကမိၣ်ကမ့ၢ်ဝဲဒၣ် PC ဧါနီၤ, မ့တမ့ၢ်ဘၣ်န့ၣ်ဒီး BGF သ့ၣ်တဖၣ်နီၤ, ပာ်ဖှိၣ်မၤသကိးန့ၣ် ကထီၣ်မၤဝဲတၢ်ထီၣ်ဒုးမး ကထီၣ်မၤရှဲလဲၣ်မၤဘျါတၢ်လီၢ်ဖဲန့ၣ် ကထဲကၠိက့ၤဝဲဒၣ်ကျဲ အံၣ်ရှါကျဲမုၢ်ဖးဒိၣ်ခိၣ်နီၤ, တၢ်ကစီၣ်န့ၣ် ဖိစီၤဖဲမုၢ်ကီးလီၤနီၤ, ထံၣ်ဖဲန့ၣ်တခါဒီး လၢအပူၤကွံာ်မဟါတနံၤန့ၣ် ဖိလီၤတၢ်ကစီၣ်ဒၣ်လၢအဝဲ ယ့ကီၢ်ဆၣ်အပူၤနီၤ, ခဲအံၤဒုးသုးမီၤစိရိၤန့ၣ် ဟဲမၤတၢ်သုးဂံၢ်ဘါ ပှၤအိၣ်ဒီးကထိညါနီၤ, သုးကလၢၤနုာ်လီၤဖဲနီၤ, ဟူးဂဲၤဖဲန့ၣ်မး တၢ်ကစီၣ်ဖျါဖဲနီၤ, ထဲဒုးသုးမီၤစိရိၤဟူးဂဲၤစ့ၢ်နီၤ, အောင်ဇေယျသုးကျိၤန့ၣ် ဟဲထီၣ်က့ၤနီၤ, ဝဲဒၣ်ပထီၣ်သ့ဒၣ်ဝ့ၢ်န့ၣ် တန့ၢ်န့ၣ် အဝဲသုးကျိၤသုးကျိၤဟဲအါထီၣ်နီၤ, ပဘၣ်တူၢ်တၢ်က့ၤန့ၣ် ပဝဲသ့ၣ်ပှၤထီၣ်ခးဝဲဒၣ် သၢသီလီၤနီၤ, အဝဲဒၣ် လါယူၤ 25 သီ တနံၤညါ 27 သီန့ၣ် မုၢ်ကအိၣ်န့ၣ် ပှၤဖျါအါထီၣ်ဝဲဒၣ် သ့န့ၢ်သုးကလၢၤန့ၣ် သၢဖျၢၣ်ဒီးနီၤ, ခဲလၢာ် 25 ဖျၢၣ် 26 ဖျၢၣ် 27 ဖျၢၣ် 28 ဖျၢၣ်လံနီၤ, ဒီးသ့န့ၢ်ဝဲဒၣ်လၢတၢ်မၤသုးရ့ၣ်န့ၣ်က့ၤနီၤ, တၢ်မၤသိသိသုးရ့ၣ်နီၤ, န့ၢ်တၢ်စုတၢ်ဝဲၤဒီဒူၣ်နီၤ, ဒီးလၢန့ၣ်ခီပှၤဃုဝဲနီၤ, ဘၣ်တဲယၤလၢပှၤဃုဒီး ပှၤမၤတၢ်ဖျိးမးနီၤ. အမ့ၢ်ဝဲဒၣ်လၢကီၢ်သူလ့ၤလီၢ်ကဝီၤန့ၣ် တတဲမး တၢ်ဒုးကစီၣ်တအိၣ်ဘၣ်အဃိဒီး အိၣ်လၢတၢ်ကစီၣ်ယဲဒီး တဲပၠးမိၢ်သရၣ်သမါနီၤ, တၢ်ကစီၣ်တမုာ်ဘၣ်အီၤနီၤ, မ့ၢ်တတဲထီၣ်ဘၣ်ဒီး အဃိဒီးတဲဒီး ကညီတၢ်ကစီၣ်ဒီး တတဲပှၤကညီတၢ်ကစီၣ်နီၤက့ၤ ဟးတဲထဲဝဲဒၣ် တၢ်ကစီၣ်လၢအဂုၤအဂၤမး ကတဲဘၣ်ကညီမး မ့ၢ်ထံၣ်ဝဲတၢ်ပှၤကညီတၢ်ကစီၣ် ယအုၣ်ကလဲၤစဲးတဲမးနီၤ, တဲလီၤယကစဲးတဲဒီးနီၤ လၢ မန္တလေးကီၢ်ဒိၣ်တပၤနီၤ, တဲဝဲဒၣ်မန္တလေးကီၢ်ဒိၣ်မးနီၤ ဒုၣ်ဒါသုးမီၤစိရိၤဒီးဝံစိာ်တီဆှၢထီၣ်ပိၢ်ယံၤန့ၣ်မးနီၤ, အကါသ့ၣ်တဖၣ်လဲၤဆှၢတၢ်အီၣ်တၢ်အီအခါန့ၣ် PDF ဖိနုာ်လီၤဖီၣ်နီၤ, ဖီၣ်န့ၢ်ဝဲကါသၢခိၣ်နီၤ, ဖီၣ်န့ၢ်ဝဲဒီးအဝဲဒၣ်ပှၤနီၣ်ကါဖိန့ၣ်ခဲလၢာ်န့ၣ် လွံၢ်ဂၤမးနီၤ, သ့န့ၢ်ဝဲတၢ်ဖိတၢ်လံၤခဲလၢာ်ဒီးကျိဒီးဝီခဲလၢာ်လီၤနီၤ. တဲဝဲမူကိၣ်ဝ့ၢ်နီၤ, အကလဲၤဝဲလၢမူကိၣ်ဝ့ၢ်တပၤမးနီၤ, တၢ်လၢမူကိၣ်န့ၣ် အဝဲဒၣ်ပှၤအိၣ်ဖဲမန္တလေးပှၤကလဲၤန့ၣ် ဘၣ်လဲၤဖျးဝဲလၢပြင်ဦးလွင်လံမးနီၤ, ဘၣ်ဒီးနီၤ, ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအဝဲဒၣ်အပှၤလၢ ဝံစိာ်တီဆှၢသ့ၣ်တဖၣ်မးနီၤ, အကါသၢဘ့ၣ်နီၤ အကါသၢဘ့ၣ်န့ၣ် ဒီးအပှၤသုးဖိခဲလၢာ်လွံၢ်ဂၤနီၤ, အပှၤသုးဖိလွံၢ်ဂၤန့ၣ် တီဝဲဒၣ်တၢ်အီၣ်တၢ်အီဒီး အဝဲဒၣ်ကျိချံပှၤသၣ်တၢ်စုကဝဲၤလၢအပှဲၤဒီး ပှၤဖီၣ်ချုးန့ၢ်အီၤန့ၣ် ဖဲမ့ၢ်ဝဲဒၣ်လၢပြင်ဦးလွင်ကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် PDF ဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တီဝဲဒၣ်န့ၣ် ကျိချံပှၤသၣ်နီၤ, ဒီးကါတၢ်အီၣ်တၢ်အီမးနီၤ, အကါန့ၣ်အိၣ်ဝဲဒၣ်လၢ ကါန့ၣ် တအိၣ်တၢတဘ့ၣ်န့ၣ် မ့ၢ်လၢကါန့ၣ် အိၣ်လၢအလဲၤစ့လၢဝ့ၢ်တကူၣ်မးနီၤ, အလဲၤစ့ဝ့ၢ်တကူၣ်အငါန့ၢ်ဝဲကါန့ၣ်နီၤ, အတလဲၤလၢသုးကါဘၣ်ခဲန့ၣ် လဲၤလၢတဝီဖိကါကန့ၣ်အဃိန့ၣ် အဝဲဒၣ် ကါန့ၣ်သူဝဲလၢတဝီဖိကါမးနီၤ, ငါန့ၢ်ဝဲကါလၢဝ့ၢ်တကူၣ်တခိၣ်နီၤ, ဒီး ထြၣ်ကါန့ၣ် ခီမ့ၢ် ဆီၣ်ဘ့ကါ ကါလၢ ပှၤတီလၢၢ်တီမဲာ်နီၤ, ပှၤတီလၢၢ်တီမဲာ်ကါတဘ့ၣ်နီၤ, တဘျီဒီးကဲသးလၢ ဒ်သိး bus ကါတဘ့ၣ်နီၤ, တဘျီန့ၣ် အဝဲတဘ့ၣ်န့ၣ် ကါဖိမးနီၤ, ကဲသးလၢ taxi ကါနီၤ, လၢက့ၢ်မးနီၤ, ကါသၢဘ့ၣ်န့ၣ် ဖီၣ်ပှၤဟဲခါဒီး ပှၤဖီၣ်ချုးအီၤန့ၣ်လီၤနီၤ, ဖဲတနံၤညါလီၤနီၤ, ပှၤသ့န့ၢ်ဝဲဒၣ်တၢ်စုကဝဲၤဒီးကျိချံပှၤသၣ် ပှၤသ့န့ၢ်ခဲလၢာ်ပၠးန့ၣ်လီၤနီၤ. PDF ဖိသ့ၣ်တဖၣ်နဟူးဂဲၤမူနီၤနီၤ, ကန့ၣ်အသိးန့ၣ် ခဲအံၤန့ၣ် မန္တလေးကီၢ်ဒိၣ်ပူၤန့ၣ်, မန္တလေးကီၢ်ဒိၣ်ပူၤဘၣ် တၢ်ဒုးန့ၣ် ကဟဲလီၤတုၤလၢမန္တလေးဝ့ၢ်မးနီၤနီၤ, အန့ၣ်မ့ၢ်ဝဲဒၣ်လၢ ပှၤ NUG တပၤမးနီၤ, အဝဲဒၣ်ဟ့ၣ်ပလီၢ်ဘၣ်ပှၤမန္တလေးဝ့ၢ်ဖိလံနီၤ, အိၣ်လၢတၢ်ပလီၢ်ပဒီနီၤ, တၢ်ဒုးမ့ၢ်ဘၣ်စံၣ်မး မ့ၢ်တစံၣ်ဘၣ်ဒီး နကဘၣ်သံမးနီၤ, ကသ့ဆိလၢမန္တလေးနီၤ, ပြင်ဦးလွင်မး ပြင်ဦးလွင်မန္တလေးလီၤ, မ့ၢ်ပျံၤတခီဒီးတတဲဝဲဒံးဘၣ်နီၤခဲနီၤ, အဝဲမ့ၢ်တၢ်ကစီၣ်လၢအမုာ်နီၤ ပှၤကျါန့ၣ် မၤတဲဝဲတၢ်ဒီးအတၢ်န့ၢ်မးနီၤ, တဲဝဲတၢ်န့ၣ် တၢ်တန့ၢ်ဘၣ်တအိၣ်နီတထံၣ်ဘၣ်နီၤ. တဘျီ ယကစးတဲဒီး လၢယိၤဒိၣ်ကလံၤစိးနီၤ, ယိၤဒိၣ်ကလံၤစိး ဖဲနီၣ်ဆိကီၢ်ဆၣ်နီၤ, ဒုၣ်ဒါသုးမီၤစိရိၤအသုးရ့ၣ်ဃုဝးဃုနီၤ, ကိးဝဲလၢ ဒုံးတပ်ရင်း နီၤ, တၢ်လၢ ဒုံးတပ်ရင်း န့ၣ် ဆိသးလၢ drone တမ့ၢ်ဘၣ်နီၤ, တၢ် drone ကကိးဝဲ drone နီၤ, တၢ် drone န့ၣ် drone နီၤ, တၢ်လၢ ဒုံးတပ်ရင်း န့ၣ် အဝဲဒၣ်အသုးရ့ၣ်ကဲလၢနၢ်ပၢၢ်တလၢာ်ယဘၣ်နီၤ, ဒီးကိးဒၣ်ဝဲဒၣ်လၢ ခီပညီဒိတၢ်ယဲန့ၣ် တၢ်လီၢ်တတီၤန့ၣ် ဒိယဲန့ၣ်နီၤ, အဝဲ အတတီၤန့ၣ် အိၣ်မခါသဝီ ဒုၣ်ဒါသုးမီၤစိရိၤအသုးကလၢၤနီၤ, ဒီးတၢ်မၤသၢသၢအသုးကလၢၤတဒၣ်, တၢ်လီၢ်သၢတတီၤန့ၣ် ပှၤထီၣ်သ့န့ၢ်ဝဲဒၣ် သ့န့ၢ်ဝဲတၢ်စုကဝဲၤအါဂီၢ်တၢ်ကစီၣ်ပာ်ဖျါနီၤ. မ့မ့ၢ်လၢမူကိးဒီးကၠီၣ်မဲဒီးနီၣ်ဆိတပၤန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ဘၣ်လၢပှၤစဲးဒုးဝဲဘၣ်ဖၢမုၢ်န့ၣ်လီၤနီၤ. ယိၤဒိၣ်ကလံၤစိးနီၤ ဖဲနီၣ်ဆိကီၢ်ဆၣ် ဒုၣ်ဒါသုးမီၤစိရိၤအသုးရ့ၣ်ဃုဝးဃုအဒိသုးရ့ၣ်နီၤ, ဒီးအိၣ်မခါသဝီအသုးကလၢၤနီၤ, ဒီးတၢ်မၤသၢသၢအသုးကလၢၤသ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲဒၣ်အဃိဒီး တၢ်သ့န့ၢ်တၢ်စုကဝဲၤဒီး အါဂီၢ်နီၤ, TNLA သုးမုၢ်ဒိၣ်သ့ၣ်တဖၣ် ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲလၢအဖိးသဲစးန့ၣ်လီၤနီၤ. ဖဲတနံၤညါအံၤန့ၣ် အနၣ်ရံၣ် 10 ဆၢကတီၢ် ဖဲနီၣ်ဆိကီၢ်ဆၣ် အိၣ်မခါသဝီနီၤ, ဒုၣ်ဒါသုးမီၤစိရိၤအိၣ်ဆၢလီၤတၢ်သုးကလၢၤတၢ်လီၢ်တတီၤန့ၣ် TNLA တၢ်အီၣ်ဘျီသုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ် ဒီးနီၤ, ဒ်န့ၣ်အသိးလၢဂီၤခီ 10 နၣ်ရံၣ် 14 မံးနံးဆၢကတီၢ်ဒီးန့ၣ်နီၤ, လဲၤထီၣ်မၤတၢ်ထီၣ်ဒုးဒီး ဒုၣ်ဒါသုးမီၤစိရိၤ အသုးရ့ၣ်တၢတၢလွံၢ် တၢတၢလွံၢ်အသုးစခါဒီး ဒုၣ်ဒါသုးမီၤစိရိၤအကဘီယူၤ Y-12 သ့ၣ်တဖၣ်န့ၣ် ဟဲခးလီၤတၢ်အဃိ အိၣ်ဝဲဒၣ်ဒီးနီၤ, အိၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢဂီၤခီ 11 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤအသုးရ့ၣ်လၢ ဃုဝးဃုအဒိတၢ်ယဲန့ၣ်မ့ၢ်နီၤ, တၢ်လဲၤထီၣ်သ့န့ၢ်ဝဲဝံၤတဘျီန့ၣ် ဖဲဂီၤခီ 10 နၣ်ရံၣ် မံးနံး 50 ဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤကဘီယူၤ Y-12 နီၤ ကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢလါယူၤ 23 သီ မဟါမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် ဖဲနီၣ်ဆိကီၢ်ဆၣ် ကၠီၣ်ကၠါသဝီနာ်က့န့ၣ် ဒုၣ်ဒါသုးမီၤစိရိၤအသုးကလၢၤအိၣ်ဆၢလီၤတၢ်မၤသၢသၢနီၤ, အသုးကလၢၤန့ၣ် ပဝဲ TNLA ဒီး Mandalay PDF နီၤ, NDY PDF သုးပာ်ဖှိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်န့ၣ်လီၤနီၤ. သ့န့ၢ်ဝဲလၢတၢ်မၤသုးကလၢၤပတီၢ်ညါနီၤ, တၢ်မၤသၢသၢနီၤ. ဒီးဖဲမဟါတနံၤ လါယူၤ 26 သီနီၤ, မုၢ်နၤခီနၣ်ရံၣ် 10 အဆၢကတီၢ် ဖဲနီၣ်ဆိကီၢ်ဆၣ် လီၢ်ကဝီၤပူၤန့ၣ် TNLA သ့န့ၢ်ဒီးဝဲဒၣ် ဒုၣ်ဒါသုးမီၤစိရိၤ ခမရ 115 နီၤ, အသုးကလၢၤနီၤ, အိၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကဘီယူၤအိၣ်ဒၣ်ဒီး ဖဲတနံၤညါအံၤ ဖဲမူကိးကီၢ်ဆၣ်တကပၤ TNLA သ့ၣ်တဖၣ်နာ်က့န့ၣ် စလီတီၣ်နီၤ, လဲၤထီၣ်သ့ဒၣ်ဝဲစလီတီၣ်နီၤ, စလီတီၣ်ဒီးနီၤ, အိၣ်ဆီ ကစၢၢ်ဒီခိၣ်မ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်ဒီးကဘီယူၤအိၣ်ဒၣ်န့ၣ်လီၤနီၤ. တၢ်တီၢ်အဝဲဒၣ်ပှၤလဲၤထီၣ်သ့မး ဖဲမဟါမ့ၢ်နီၤ, ပှၤထီၣ်သ့ဒၣ်စလီ အဝဲဒၣ်ဒုၣ်ဒါသုးမီၤစိရိၤ 115 အဝဲဒၣ်အသုးကလၢၤဝံၤလီၢ်ခံန့ၣ် ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဖဲ စလီတီၣ်နီၤ, ဒီးအိၣ်ဆီတီၣ်တဒၣ် အိၣ်ဆီကစၢၢ်မ့ၢ်နီၤ, ဟဲခးလီၤတၢ်အိၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး ဖဲတနံၤညါ လါယူၤ 27 သီ ဂီၤခီ 8 နၣ်ရံၣ်တခီအဆၢကတီၢ် ဖဲမူကိးကီၢ်ဆၣ် အ့စ့ဒံနီၤ, တၢ်လီၢ်တတီၤဒုၣ်ဒါသုးမီၤစိရိၤဆီလီၤသးန့ၣ် မ့ၢ်ဝဲဒၣ်လၢတၢ်မၤ 88 စုဒုစုတီၤဖီလာ် လပခ နီၤ, အလံဘဲ စစ်ဌာနချုပ် နီၤ, လပခ န့ၣ် လဲၤဝဲ စစ်ဌာနချုပ် ဒီး ခလရ 248 နီၤ, သုးကလၢၤသ့ၣ်တဖၣ်န့ၣ် TNLA လဲၤထီၣ်မၤတၢ်ထီၣ်ဒုးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါ လါယူၤ 27 သီနီၤ, 5 နၣ်ရံၣ် မံးနံး 40 အဆၢကတီၢ်နီၤ, ဖဲကၠီၣ်မဲကီၢ်ဆၣ် TNLA ဒီး မၤနလ့ PDF သ့ၣ်တဖၣ် ပာ်ဖှိၣ်မၤသကိးဒီး သ့ဝဲဒၣ်ဒုၣ်ဒါသုးမီၤစိရိၤ စကခ 1 နီၤ, ခမရ 501 ဒီး ခမရ 502 နီၤ, ခီၣ်ကလံၣ်သုးရ့ၣ်မ့ၢ်နီၤ, တၢ်လီၢ်ခံတီၤန့ၣ် လဲၤထီၣ်သ့ဝဲဒၣ်ဒီး ဖံးဝဲဒၣ်သီခါဖၠၣ်ဒီး နီၣ်ပျံၣ်သဝီ တၢ်လီၢ်သ့ၣ်တဖၣ်န့ၣ်နီၤ, ခံခီခံကပၤဘၣ်တိသရၣ်တၢ်ဒုးကဲထီၣ်ဝဲန့ၣ်လီၤနီၤ. ဒီးလါယူၤ 27 သီ ဖဲမဟါကၠီၣ်မဲကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤ 17 ဂၤနီၤ, ဟဲစိာ်ဃုာ်ဝဲဒၣ် အတၢ် 60 မမ ခံခိၣ်နီၤ, ဒီးစဲးလးန့ၣ်ဃုခိၣ်နီၤ, RPG 7 ခံခိၣ်နီၤ, sniper တခိၣ်နီၤ, pistol န့ၣ်ယဲၢ်ခိၣ်, အဝဲဒၣ်မ့ၣ်ပိၢ်န့ၣ်ယဲၢ်ဖျၢၣ်နီၤ, 60 မမ 60 မမ ကျိချံန့ၣ် တနီၤဒီးနီၤ, RPG ကျိချံသ့ၣ်တဖၣ်န့ၣ် ဟဲစိာ်ဃုာ်ဝဲဒၣ်ကျိအကလုာ်ကလုာ်န့ၣ် အိၣ်ဝဲဒၣ် 59 ခိၣ်, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢဟဲပာ်လီၤတၢ်စုကဝဲၤမဟါန့ၣ် ပှၤ 17 ဂၤကျါန့ၣ် ကၠိဃုာ်ဒီးကျိန့ၣ် 58 ခိၣ်နီၤ, sorry 59 ခိၣ်နီၤ, ဒီးကျိဖးဒိၣ်တစှၤန့ၣ် ကျိဖးဒိၣ် 60 မမ န့ၣ်ခံခိၣ်မ့ၢ်နီၤ, အဝဲဒၣ်စဲးလးန့ၣ်ဃုခိၣ်န့ၣ် တစှၤဒီးစဲးလးဃုခိၣ်နီၤ, အဝဲန့ၣ် မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ. အီၤယတဲဘၣ်ဝဲ လပခ နီၤ, လပခ တၢ်ကစီၣ်တကဲနီၤ, အလဲၤဘၣ် စစ်ဌာနချုပ် မ့ၢ်နီၤ, မ့ၢ်ဝဲဒၣ်တၢ်မၤ 88 အလဲၤဘၣ် စစ်ဌာနချုပ် နီၤ, အဝဲဒၣ် အလဲၤဘၣ် စစ်ဌာနချုပ် တိုင်းမှူး မ့ၢ်နီၤ, တၢ်လၢတၢ်မုၢ်န့ၣ် အိၣ်ဆီလီၤသးဖဲ မါတလ့ဝ့ၢ်ပူၤနီၤ, မါတလ့ဝ့ၢ်ပူၤန့ၣ် အိၣ်ဖဲနန်းတော်မး နန်းတွင်းနီၤ, အိၣ်ဖဲနန်းတော် နန်းတွင်းန့ၣ် ကစီၤပၤတၢ်လီၢ်တၢ်ကျဲလၢပျၢၤန့ၣ်မးနီၤ, ဖဲမါတလ့န့ၣ် အိၣ်ဒီးကစီၤပၤတၢ်လီၢ်မး, အဝဲဒၣ်သုးတၢ်အိၣ်ဖဲတၢ်လီၢ်တတီၤန့ၣ် အဝဲဒၣ်အမံၤကံခၢၣ်န့ၣ်ဘၣ်နီၤ, တၢ်ကစီၣ်န့ၣ်အိၣ်မးနီၤ, အတၢ်လီၢ်တဲ ယတဲဘၣ်ဝဲတကဲ, အမံၤလၢကံခၢၣ်သုးခိၣ်ဒိၣ်တဂၤန့ၣ် ဖဲပှၤခးသံဝဲဒၣ်, အခးသံဝဲဒၣ် ဖးကဖးဒိၣ်လၢမဟါ လါယူၤ 19 သီမးနီၤ, လၢအဝဲဒၣ် တၢ်လီၢ်ဖဲန့ၣ်မးနီၤ, အဝဲလီၢ်ကဝီၤဖဲန့ၣ်လၢ အဝဲဒၣ်ဖဲလဲၣ်ပာ်လဲၣ် တၢ်လီၢ်တိၢ်နီၣ်တဘၣ်လၢၤဘၣ်, ဟီၣ်ကဝီၤဝဲဒၣ်ဘူးသးလၢ ဘူးသးဖဲအဝဲဒၣ်မါတလ့န့ၣ်မးနီၤ, အဆၢကတီၢ်ခါန့ၣ် အဝဲမး ဟ့ၣ်တၢ်ကလုၢ်မ့ၢ်ပှၤခးသံန့ၣ်, ကန့ၣ်အသိးန့ၣ် ခဲအံၤန့ၣ် ပှၤဖီၣ်လံနီၤ, တဲဝဲဒၣ် မ့မ့ၢ်အီၤလဲၣ်န့ၣ် အဝဲမၤပျံၤမ့ၢ်လဲၤဝဲယဘၣ်ဘၣ်, နာ်က့အတၢ်ဂ့ၢ်န့ၣ် မ့ၢ်ထဲလၢအခးသံသီခါဘၣ်နီၤ, အတၢ်ဂ့ၢ်န့ၣ် အိၣ်ဃုာ်လၢအဝဲဒၣ် အတ ဘၣ်ဒီးအကသ့အနၤလၢမ့ၢ်အီၤလဲၣ်အိၣ်မးနီၤ, အတၢ်ကစီၣ်ဟူထီၣ်ယၤန့ၣ်, အဝဲတဂၤဒီးအစုဒုၣ်စုတီၤဖီလာ်တဂၤ, အပှၤလဲၤထီၣ်မးနီၤ, ဒီးအိၣ်ပှၤသၢဂၤပှၤဖီၣ်ဝဲဒၣ်အခိၣ်ဒိၣ်နီၤ, ပၣ်ဃုာ်ဒီးလၢ စစ်မှုထမ်းဟောင်း နီၤ သုးခိၣ် ဗိုလ်ချုပ် လီၢ်လံၤတဂၤ, ဗိုလ်ချုပ် လီၢ်လံၤတဂၤ တၢ်ဟ့ၣ်ကူၣ်ဟ့ၣ်ဖးန့ၣ် အဝဲသ့ၣ် အဝဲဒၣ်အိၣ်သကိးလိာ်အသးဘျီ ပှၤသ့ၣ်ညါတၢ်ဂ့ၢ်တၢ်ကျိၤနီၤ, တၢ်လၢသုးတၢ်ပူၤန့ၣ်ယၤန့ၣ်မးနီၤ, အဝဲဒၣ်ကဲနာ်က့လၢ အကဲတၢ်ခိၣ်ဒံဒိၣ်န့ၣ် အဝဲဒၣ် ထောက်လှမ်းရေး န့ၣ် အိၣ်ဒီးကီၢ်ထံးဒ်အါမးနီၤ, မ့ၢ်အီၤလဲၤပျၢ်လီၤဘၣ် ထောက်လှမ်းရေး တခိၣ်န့ၣ် ပှၤသ့ၣ်ညါလီၤ ပှၤဟဲဖီၣ်တၢ်ရဲၣ်လီၤ, အခးသံဝဲ 19 သီ မ့ၢ် 19 သီ အသီ အပှၤဖီၣ်ဖဲ 25 သီနီၤ, ပှၤဖီၣ် 25 သီလၢမဟါအတဟါတနံၤနီၤ, ပှၤဖီၣ် 25 သီ တၢ်ကစီၣ်န့ၣ်ပာ်ဖျါမးနီၤ, လီၤတံၢ်လီၤစ့ၣ်ဝံၤစါက့နီၤ ဘၣ်ဃးလၢတဲ အလဲၤဖဲဒၣ် စစ်ဌာနချုပ် တိုင်းမှူး နီၤ, ကန့ၣ်အသိးန့ၣ် တၢ်တဂၤအံၤန့ၣ် အၢသီဒိၣ်မးက့မး, အပူၤတ့ၢ်လၢအခးသံပှၤကညီဒီဒူၣ်ဒီထၢန့ၣ် အဝဲလီၤနီၤ, ခးသံပှၤကညီန့ၣ် ခးသံပှၤကညီဒီဒူၣ်ဒီထၢမး တမ့ၢ်လၢခးဝဲတဂၤခံဂၤမးန့ၣ် ပှၤကညီန့ၣ် အဂၤလၢ 40 50 န့ၣ် ခးသံဝဲပျၢ်ဒီးဒွဲၣ်အူဝဲဒီးမူဝဲမးန့ၣ် သုးခိၣ်တဂၤဖးအၢညါ ကွဲမ့ၢ်န့ၣ် ကံခၢၣ်နီၤ ကံခၢၣ်န့ၣ် အဝဲန့ၣ်ဘၣ်ဃးလၢ လဲၤဖဲဒၣ် စစ်ဌာနချုပ် ခါန့ၣ် ဖဲမါတလ့ အနန်းတော် ပူၤနီၤ တၢ်တွင်း နန်းတွင်း န့ၣ် အဝဲဒၣ် တမ့ၢ်လၢအဝဲဘၣ်နီၤ ပှၤထိခၢၣ်စးလၢသီတဂၤန့ၣ် မ့ၢ်အီၤလဲၣ် အနီၢ်နီၢ်ပှၤတဂၤအံၤန့ၣ် မ့ၢ်အီၤလဲၣ် အလုၢ်ယိာ်ဒီးမးနီၤ ဘၣ်ဆၣ်နာ်က့န့ၣ် သ့ၣ်ညါဝဲလၢတၢ်ကသ့အနး မ့တမ့ၢ်ဘၣ်ဃးန့ၣ် ဘၣ်ဃးလၢအမၤသံသီခါန့ၣ် တၢ်ဂ့ၢ်တၢ်ကျိၤကဲဖးဒိၣ်ဃီန့ၣ် ပှၤ ထိန်းချုပ် ဘၣ်တကၠိၢ်တလီၢ်နီၤ ဒ်သိးလၢတၢ်တပြူထီၣ်ဘၣ်န့ၣ် ဘၣ်ဆၣ်နာ်က့တၢ်တပြူထီၣ်လၢတဲရ့ၣ်ခဲအံၤန့ၣ် မကွေးတိုင်း နီၤ မကွေးတိုင်း စစ်ကိုင်းတိုင်း န့ၣ် သီခါတကပၤနာ်က့န့ၣ် တခိၣ်န့ၣ် အဝဲဒၣ် ဆန္ဒပြ ဝဲန့ၣ် အဝဲဒၣ် အိၣ်လၢအကစၢ်ဖၠၣ်ပူၤဒီး ရူးဝဲလီၤနီၤ ရူးဝဲဒၣ် အဝဲဒၣ် ပရ့ၣ်ယံစဲးသီစဲးဘၣ်နီၤ ဘၣ်ဆၣ်နာ်က့န့ၣ် ဟးထီၣ်လၢတၢ်ချၢလံနီၤ သီခါန့ၣ်လၢကယၤလၢကယၤတအါဒံးဘၣ်မးနီၤ တၢ်မၤလၢလီၢ်ကဝီၤဖဲန့ၣ်ခီနီၤ ကဲသးလၢလိၣ်မၠၣ်န့ၣ်မ့ၢ်ကမးနီၤ ဟးဝဲဘူၣ်န့ၣ် မ့ၢ်လၢခူလၢဝ့ၢ်လၢဝ့ၢ်တကူၣ်ဒီး ပှၤထီၣ်တညီဒံးဘၣ်နီၤ အဘၣ်နုၤလဲၣ်တဲ သီခါလၢအခးသံဝဲဒၣ် သီခါဖးဒိၣ်ပကိးတပၤန့ၣ်မး တနံၤညါအံၤန့ၣ် ပှၤကုၢ်ဝဲလံမးနီၤ ပှၤခူၣ်လီၤဘၣ်ဝဲ ပှၤကုၢ်ဝဲတနံၤညါအံၤလီၤနီၤ ပှၤမၤဘူၣ်ဝဲ ပှၤအတကူတကၣ် ပှၤဒူဖိတဝီဖိဒီး သီဘူၣ်သီခါလဲၤထီၣ် ပှၤအိၣ်လၢကလးကလးဘျဲၣ်ညါနီၤ ဒီးဒုၣ်ဒါသုးမီၤစိရိၤန့ၣ် ဟဲပာ်လီၤလၢကၠိယဲန့ၣ် အပှၤသုးဖိအီၤဒီး အဝဲဒၣ်ပှၤသုးဖိလၢ အကးဆ့ကူဆ့ကၤလၢအယၣ်သးသ့ၣ်တဖၣ်န့ၣ်နီၤ တဝီဖိအဆ့ကူဆ့ကၤသ့ၣ်တဖၣ်န့ၣ် ပၣ်ဃုာ်န့ၣ် ပှၤအိၣ်လၢပှၤယဲၢ်ဂၤညါနီၤ ပာ်လီၤလၢကၠိယဲန့ၣ် ဘၣ်ယိၣ်လၢပှၤကဆန္ဒပြနီၤ ပှၤလၢကလးလၢကလးယမးနီၤ ကလးလၢဘျဲၣ်မးနီၤ တၢ်ကစီၣ်န့ၣ် ဖိလီၤအိၣ်မးနီၤ မ့ၢ်ယတဲပၠးဘၣ်ဃုာ်တစဲးနီၤ ဘၣ်ဃးတၢ်ဂ့ၢ်ဝဲန့ၣ်နီၤ ဒီးလီၤယကစးတဲဒီး အဝဲ တၢ်ဃးလၢကချ့ၣ်ကီၢ်စဲၣ်နီၤ ဖဲဖါကးနီၤ စဲတီၤ တၢ်လဲၤခးဝဲဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ဘၣ်လၢအိၣ်ဖှိၣ်တဆၢကတီၢ်န့ၣ် ပှၤလဲၤခးအီၤနီၤ ဒီး drone အတၢ်သံဝဲဒၣ်အဂၤ 10 ပၣ်ဃုာ်ဝဲဒၣ်ဒီး ရဲမှူး မးနီၤ ရဲမှူး ဒုရဲမှူး အိၣ်ဒီးအမံၤသၣ်ခဲလၢာ်နီၤ တၢ်ကစီၣ်ပာ်ဖျါနီၤ ကချ့ၣ်ကီၢ်စဲၣ်ဖဲဖါကးကီၢ်ဆၣ်ဖဲစဲတီၤ ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ်နီၤ ဘၣ်လၢအိၣ်ဖှိၣ်ဆၢကတီၢ် ဘၣ်လၢ ကချ့ၣ်သုးမုၢ်ဒိၣ်သ့ၣ်တဖၣ်လဲၤခးဝဲဒၣ်ဒီး drone အဃိဒီး သ့ၣ်ညါဘၣ်လၢအသံဝဲအဂၤ 10 အိၣ်ဒၣ်န့ၣ် အကချ့ၣ်ဂံၢ်ခီၣ်ထံးသုးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါယူၤ 26 သီ ဖဲစဲတီၤ ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် မၤဝဲဒၣ်အိၣ်ဖှိၣ်ဆၢကတီၢ်န့ၣ် တၢ်လဲၤခးဒီး drone ဒီး သံဝဲဒၣ်အဂၤ 10 အကျါန့ၣ် ပၣ်ဃုာ်ဝဲဒၣ် ရဲတပ်ရင်းမှူး နီၤ အောင်သူရ ပၣ်ဃုာ်ဝဲဒၣ်န့ၣ်နီၤ ဒီးဘၣ်ဒိဒံးဝဲဃုဂၤနးနးကလဲာ်အိၣ်ဒၣ်သ့ၣ်ညါဘၣ်န့ၣ်လီၤနီၤ. စဲတီၤ ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ် ခဲအံၤသုးမုၢ်ဒိၣ်လဲၤခးဒီး drone မးနီၤ ခးဝဲဒီး drone အဃိန့ၣ် အဝဲဒၣ်ယဲသ့ၣ်တဖၣ်သံဝဲအဂၤ 10 နီၤ ဘၣ်ဒိဒံးဝဲဃုဂၤနီၤ အိၣ်ဝဲဒၣ်န့ၣ်ဒီး KIA သုးဂံၢ်ထၢတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. တၢ်လဲၤခးဒီး drone သံ ပှၤလၢအသံသ့ၣ်တဖၣ်န့ၣ် တဂၤန့ၣ် အဝဲဒၣ်မံၤလၢ ဒုရဲမှူးကြီးနီၤ အောင်သူရ, ခံဂၤန့ၣ် ဒုရဲမှူးနီၤ ခိုင်စိုးဟန်, ခီဖျိ ဒုရဲမှူးကြီးန့ၣ် အတပ်ရင်းမှူးမးနီၤ, ဒုမှူးကြီးန့ၣ် အောင်သူရ ခံဂၤတဂၤန့ၣ် အဝဲဒၣ် ဒုရဲမှူး ခီဖျိန့ၣ် သုးရ့ၣ်ခိၣ်ခံမးနီၤ, အမံၤလၢ ခိုင်စိုးဟန်နီၤ, ရဲအုပ် ရဲအုပ်န့ၣ် ခီဖျိ အဝဲဒၣ် အသုးခိၣ်ယဲနီၤ, အမံၤလၢ ထွန်းခိုင်စိုးနီၤ, တဘျီန့ၣ် ရဲတပ်ကြပ်ကြီး သိန်းစိုးနီၤ, ဒုတပ်ကြပ် ဇော်မိုး, တပ်သား ဟိန်းမင်းထက်နီၤ, အပှၤသုးဖိမးနီၤ, ရဲသုးဖိ ဟိန်းမင်းထက်ဒီး ရဲသုးဖိ ဖြိုးထက်အောင်, ရဲသုးဖိ ဇော်ဝင်းကျော်, ရဲသုးဖိ ထွန်းထွန်းလင်းနီၤ, ဒီးသရၣ်သၢပျ့ၤ တပ်ကြပ်ကြီး အမံၤလၢ ဝင်းမြင့်နီၤ, ပှၤဂၤ 10 န့ၣ် သံဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အသံအဂီၤန့ၣ် အကၠိၣ်ပပာ်လီၤအိၣ်ခဲလၢာ်နီၤ, ဘၣ်ဆၣ်နာ်က့ ယတအဲၣ်ဒိးပာ်လီၤဘၣ် တၢ်သံအဂီၤန့ၣ် တအဲၣ်ဒိးပာ်လီၤဘၣ်, မ့မ့ၢ်လၢအတသံဘၣ် ပှၤဖီၣ်သမူန့ၢ်ဝဲ အကိၣ်လီၤယါန့ၣ်မတၤန့ၣ် ပာ်လီၤဘူးဒံး, မ့မ့ၢ်အသံအိၣ်ဒီးအဂီၤအသွံၣ်မတၤန့ၣ် ပာ်လီၤဘူးဘၣ်နီၤ, ခဲအံၤ ယ YouTube channel ကဟဲဘၣ်ဒိဘၣ်ဖုမးနီၤ, ပှၤတနီၤနီၤဒုးပာ်လီၤဝဲအိၣ်မးနီၤ, အဃိသတးတၢ်ကစီၣ်သန့ဖးဒိၣ်နီၤ ပာ်လီၤနာ်က့ဝဲ အပြဿနာတအိၣ်ဘၣ်နီၤ, ဝဲဒၣ် YouTube channel ပကမၤထီၣ်သီခါတနံၣ်ခံနံၣ်ယါန့ၣ်, ဒီး ဘၣ်ယိၣ်လၢပတၢ်ဟးဂီၤယါန့ၣ် ပတၢ်န့ၢ်ဘၣ်န့ၣ်အိၣ်က့ၤမးနီၤ, တၢ်မၤတအါဂီၢ်ဘၣ်ဆၣ်နာ်က့ဒီး တနံၣ်ညါအံၤ ယတဲလၢယကမၤစၢၤဝဲဒၣ်ယပှၤကလုာ်မးနီၤ, ဘၣ်ဆၣ်နာ်က့တၢ်တန့ၢ်အါဘၣ်နီၤ ယမၤစၢၤတသ့ဘၣ်, နာ်က့တၢ်ပၢၢ်ဆၢန့ၣ် မၤသးဒ်အံၤနီၤ, ယမၤစၢၤအိၣ်ဒၣ်ဟီ, တဘျီခံမၢသၢမၢခံမၢသၢမၢ မၤဒီယုၢ်ဘျီ, ကမၤဖှိၣ်ဝဲတဘျီဃီလၢ ထီၣ်ဘၣ်က့လၢကလးဒီး မၤဖှိၣ်က့တန့ၢ်လၢၤနီၤ, တၢ်ဟဲလၢန့ၣ်တဂၤဒီး တဲမၤစၢၤက့မး, ဒီးပကွၢ်ကဲန့ၣ် တၢ်ကစီၣ်က့ဒီး ပအါပ့ၤနၤက့ဒီး subscribe နၤက့ဒီး အံၤဒီးမ့ၢ်ဒီး တၢ်ဘၣ်မၤစၢၤမးနီၤ ခီပညီ ပှၤသုးဖိသ့ၣ်ဖိတနီၤနီၤက့ဒီး တနီၤနီၤဒီး ကမ့ၢ်လၢကစၢ်ဆၢမ့ၢ်ဖိဒိၣ်ကၢ်လံၤလဲၤလဲၤဒီး ဟဲကွၢ်ထီၣ်တမဲာ်ဒီး တနီၤနီၤ ဟဲအိၣ်ခိးအသုးခိၣ်ဘၣ်ဒိဘၣ်ထံးနီၤ, အမူထူပှ့ၤတဘၣ်ဒီး ဟဲကွၢ်ထီၣ်တမဲာ်ဒီး နဘၣ်ဟ့ၣ်လီၤမး, မၤသးယတၢ်န့ၣ် ယဟ့ၣ်လီၤကန့ၣ် အါအဃိန့ၣ် ယပာ်ဖျါလၢမိၢ်ပၢ်ဖံဖုသရၣ်သမါ အမဲာ်ညါတန့ၢ်ဒံးဘၣ်နီၤ, ယဒီးယမ့ၢ်န့ၢ်ဒီး ယကမၤစၢၤမးနီၤ ယဆိကမိၣ်သးယကမၤစၢၤဒီးလၢပှၤကၠိဖိနီၤ, ယကဘၣ်မၤစၢၤလၢဖီထၣ်အံၤမး, အဝဲဒၣ်ပှၤလီၤလၢ live ထံၣ်မးနီၤ, ဖဲန့ၣ်အိၣ်ဒီးပှၤ border ဖိပှၤတဘျုးညါကဲန့ၣ် ဘၣ်ဒီး 20 30 ညါ, အဃိလၢပတၢ်မၤအီၣ်တၢ်အီၣ်န့ၣ် မ့ၢ်သ့ဒီး ဖဲတနံၣ်ညါတီၢ်ပူၤမး တတီၤတီၤယကမၤစၢၤဒီး တအါတစှၤဘၣ်န့ၣ်မ့ၢ် ယဲၢ်မ့ၢ်ဃုမၢမးနီၤ ဟုသးထၢၣ်ဂ့ၤန့ၢ်ဂ့ၤဝဲ ထဲလၢ 10 ယဲၢ်နီၤ ဟုသးထၢၣ်ဂ့ၤန့ၣ် ဖဲအထၢၣ်အပှ့ၤဘၣ်န့ၣ် အိၣ်ယမးနွံမီၢ်ဃိးပီၢ်နီၤ, အဲၣ်ဒိးမၤစၢၤဒ်န့ၣ် ဒီးယတဲတၢ်ကစီၣ်ခိၣ်တီလၢာ်ကလဲၣ်, တဲတၢ်ရှဲထီၣ်လီၤဒီးကွၢ် ယတၢ်ကစီၣ်ဃီန့ၣ် ယမၤပာ်လၢ phone တဘျီဃီလီၤမးနီၤ, ယတဲန့ၢ်ဘၣ် တၢ်ကစီၣ်တဘိတဘိ ယတဲဘျီ ယအိးထီၣ်ဒီး ယကွၢ်လီၤ ယကျိးထံ direct လီၤနီၤ, ယမၤ မၤကညီညီကဲနီၤ, အထဲန့ၣ်မး ယမၤတၢ်ကစီၣ်န့ၣ်နီတကဒံနီၤ, မ့ၢ်သိးလၢညါ ယမၤထီၣ်သီသီခါန့ၣ် ယကွဲးဒီနံၤ ကွၢ်လၢ ကွၢ်လၢပအိၣ်ကၠိလၢညါန့ၣ် မၤလိလံာ်ဒီနံၤလီၤနီၤ, အအံၤနာ်က့တလီၤဆီမၤလံဝဲန့ၣ် ကွၢ်ဝံၤလီၤဒီး ဘၣ်ဖးဖးဝံၤလီၤဒီး တိၢ်မ့ၢ်တန့ၢ်ဘၣ်န့ၣ် ဘၣ်က့ၤဖးခံဝီ, ဒီးနတဲ နကျိးထံနာ်က့ဒီး နကဘၣ်ဖး နဖးဘၣ်နအိၣ်ထီၣ် direct နကျိးထံတဘၣ်ဘၣ်တခါန့ၣ် နဘၣ်ဖးဝံၤမးတိၢ်နီၣ်ဘၣ်တဘၣ်တဘၣ်ယမးနီၤ, နာ်က့မ့ၢ်တဲတၢ်ကတိၤလၢန့ၣ် ခိၣ်နူာ်န့ၣ် တိၢ်နီၣ်တဖးဒ့ၣ်ဒံး, မ့ၢ်တန့ၢ်ဘၣ်ဒီး နတဲနာ်က့ ကွၢ်လီၤန့ၣ် နတဲတလဲၤဘၣ်ယဆိကမိၣ် ယဖိတဲယၤ, ဒီးပၢ်ဒီးနကွၢ်လီၤလံဒီးနတဲတၢ်ဘၣ်ဒံးဒီးကိးညါဒံးမ့ၢ်တနီၤနီၤန့ၣ်ဒီး အသးပှၢ်န့ၣ်သိးနၤနာ်က့န့ၣ် တၢ်လဲၤမၤတ့အီၤကွၢ်စၢ်မတၤ တူၢ်နၤသးဘၣ်နီၤ ဆၢဖိလၢကၠိလၢကီၢ်တဲန့ၣ်, ယဖိတဲယၤန့ၣ် အါပ့ၤယၤန့ၣ် ယသးဆူၣ်ထီၣ်ယၤန့ၣ် ယဂံၢ်ဘါအိၣ်ထီၣ်က့ၤ, မ့တမ့ၢ်ပှၤမ့ၢ်တဲလၢ တဲနာ်က့တၢ်န့ၣ် န့ၢ်အီၤလီၤဆဲန့ၣ်လီၤဒီး တလိၣ်မၤပှၤမ့ၢ်တဲယၤဒီး ယသးထီၣ်လီၤကၢ်တၢ်ဝဲ, ယတၢ်မ့ၢ်အိၣ်သးခိၣ်နူာ်က့ၤနီၤ, တၢ်တၢ်အံၤ ခိၣ်နူာ်ဆါက့ၤ ပှၤတနီၤတသ့ၣ်ညါဘၣ်, အဝဲဒၣ်ပှၤတဲတၢ်ကစီၣ်န့ၣ် နၢ်ပၢၢ်တၢ်ဝဲနီၤ ပှၤလၢတဲဝဲ လၢ တဲဝဲသိးလၢ ခရၢၣ်စိသ့ၣ်တဲဝဲမးနီၤ အဝဲသ့ၣ်ဃီန့ၣ် တဲဝဲယံာ်ဒံးယံာ်ဘျီန့ၣ် တၢ်ကစီၣ်န့ၣ် ပှၤဆှၢန့ၢ်ဘျီဒီး တၢ်ကစီၣ်မၤနီၣ်ခိၣ်တီတကဲးကဲးဒီး အဝဲကွၢ်လီၤဝဲဒီး တဲဒၣ်ရၤဝဲယၤန့ၣ် တဲဝဲဘျ့မးနီၤ, ဝဲမ့ၢ်တဲယၤန့ၣ် ဘျ့ကဲး ပှၤမ့ၢ်ဆှၢတၢ်ကစီၣ်မး, တၢ်ကစီၣ်တခါန့ၣ် အဒိလၢတၢ်ဒုးကဲ ဘျ့မးမ့ၢ်တဲယၤန့ၣ် ဘၣ်ဆၣ်သနာ်က့န့ၣ် ယတတဲအစတၢ်ယၤနီၤ ယတဲန့ၣ် ယကျိးထံတၢ်ကစီၣ်န့ၣ် ယဘၣ်ကွၢ်ပှၤတၢ်ကစီၣ်ဒီး ယဘၣ်တဲပိၢ်ဝဲခံမးနီၤ, တဘျီန့ၣ် အိၣ်ဒီးအမုၢ်နံၤမုၢ်သီ ဒီးတၢ်လီၢ်တၢ်ကျဲ ယဘၣ်ကိးထီၣ်ခဲလၢာ်မး မ့ၢ်တကိးခဲလၢာ်ဘၣ်ဒီး အတဒ်သိးလၢ original ဘၣ်န့ၣ်အဃိန့ၣ် ယကဘၣ်တဲပိၢ်ဒ်သိးပှၤတဲဝဲတဲမး, ပှၤကွဲးလီၤဝဲတဲမးနီၤ page မးနီၤ တၢ်ကစီၣ်န့ၣ်ခဲလၢာ်အိၣ်ဝဲခိၣ်တီလွံၢ်ထံၣ်လီၤနီၤ, ဒ်သိးတဲန့ၣ်လၢဝဲဒၣ် က ကီၢ်သူလ့ၤပပြးဝဲန့ၣ် တၢ်ဒုးကစီၣ်တခါထံၣ်ဘၣ်ဝဲန့ၣ် အိၣ်လၢ ကျိဖးဒိၣ်လီၤတဲာ် အလီၢ်ကျိဖးဒိၣ်လီၤတဲာ်ဘၣ်ပှၤန့ၣ် လၢကသုးက့သၢန့ၣ် အါကတၢၢ်ဒၣ်အံၤ မ့ၢ်ယတတဲဘၣ် ယကစၢ်ပာ်ကွံာ်လီၤနီၤ ဘၣ်ထဲဝဲဒၣ် တၢ်ဘၣ်ဒိဘၣ်ထံးတၢ်ကစီၣ်လၢတဲဘျီဒီး နတၢ်ကစီၣ်ဂၤဒိၣ်ဝဲဒီးဘၣ်တဲတၢ် ယဦးစားပေးလၢတၢ်ဒုးကစီၣ်မးနီၤ တၢ်ဒုးကစီၣ်ခဲလၢာ်ယဒိၣ်ကလံၤစိးန့ၣ် ပှၤဖးမုၢ်ညါနီၤ ကနၣ်က့ၤန့ၣ် လူကနၣ်လၢပှၤတဲက့ၤ လူကနၣ်က့ၤဒီး ပကွၢ်လၢပှၤဖီၣ်လီၤလၢ page န့ၣ်နီၤ တနံၤညါမးနီၤ 27 သီန့ၣ် ထီၣ်သ့အါထီၣ်ကဒီးဝဲဒၣ် တၢ်လီၢ်သၢတီၤမးနီၤ ပှၤန့ၣ်ဒီးဝဲဒၣ်တၢ်မၤတၢ်ယဲလီၤဖးဒိၣ်ညါနီၤ ဘံမၤမးတကးမးနီၤ ဝဲစ့ယၤလၢတၢ်မၤလီၤနီၤ ဒီးတၢ်ကစီၣ်ခဲလၢာ်ပှဲၤလၢ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.